မ့ၢ်သ့ၣ်ညါဒ်န့ၣ် ယကအိၣ်ဒီးပှၤ. တၢ်အိၣ်မူအံၤ အိၣ်မုာ်လီၤဝဲ, တနံၤနီၤ တၢ်မနုၤလဲၣ်, တၢ်လဲၤကွၢ်သးဒီး အိၣ်ခွါဒီး လါအၢထူတယၤဒီး အိၣ်မုာ်လီၤအဲၣ်တကဲဘၣ်. တခွါလၢနၤမး, နမၤနီၣ်ဂၤဒံး. မ့မ့ၢ်ယၤဒုးခွါမၤဒံးဘၣ်, တၢ်စ့တပျဲဒံးဘၣ်ဘၣ်ဒီး. အံၤခွါ, နကွၢ်လၢယၤအံၤ, အံၤ နကွၢ်အံၤ ယဆၢန့ၢ်မုၣ်နီၤ သးဂီၤမး, အီၤမးတကျ့လီၤဘူးဧါ. ကျ့ဘူးသ့ဧါ တကွၢ်နအိၣ်မူဒီး. လၢဒီး အိၣ်ကၠီပှၢ်ဘျဲတကဲလၢလီၤကီမးလံဒီး, မ့ၢ်နီၤလဲၣ်, မ့ၢ်မ့ၢ်လၢချံထံၣ်ဒၣ်ဘၣ်. လၢမ့ၢ်ယၤခွါန့ၣ်, ဆိကမိၣ်ယၤလီၤ နကအိၣ်ကၠီပှၢ်မ့ၢ်နကအဲၣ်မးလီၤ. အဲၣ်မးဝံၤဘၣ်, တၢ်အဲၣ်တီမးတဆိကမိၣ်ဒံးဒီးခဲ, အိၣ်ယၤမုာ်ဒီး. နသးန့ၣ်, နဝဲ, ဆိကမိၣ်န့ၣ် နနတဘူၣ်ဘၣ်န့ၣ် တၢ်ယကွၢ်နၤန့ၣ်, ယဟူနကစီၣ်အံၤ, ကဲနမွဲန့ၣ်, ပသ့ဝဲသ့ မ့မ့ၢ်မ့ၢ်န့ၣ်ဘၣ်. နဟးတဲပစးလဲၤလဲၤ. တဲတၢ်မ့ၢ်တၢ်တီဒီး တနာ်ဘၣ်. နာ်သ့အတၢ်တဘၣ်လီၤ. နကွၢ်ပအိၣ်မူ, မုၢ်ကနီၤကအိၣ်အဲၣ်ပှၤ, နာ်သ့နဟးတဲကျီတၢ်. ဒီးမ့ၢ်ယၤခွါအံၤ, နဃုန့ၢ်နီတဂၤဘၣ်ယၤ, လၢယလိၣ်ဘၣ်ဖးအံၤလၢယဃုလၢလၢဘံတဘၣ်ဘၣ်အံၤ, မ့ၢ်မၤယဲလၢယဃုတဘၣ်, ဃုန့ၢ်ယၤဒ်မး, တန့ၢ်ဧါ. ယခွါယနၢ်ဟူဝဲတဲဒၣ်လၢ တၢ်လၢ 5G န့ၣ် အဂ့ၤမး, အဃိသတးန့ၣ် နဃုန့ၢ်ယၤ မုၢ်နီတဂၤ, နဘၣ်ဧါ. ယခွါနလီၤကီယၤ, နမ့ၢ်လီၤကီန့ၣ် ယနီၢ်အိၣ်တဂၤ, နဖျဲနၤဒ်ဧါ, နမၤ. ခွါယၤမၤဒံးဘၣ် မၤဒံးဘၣ် နကွၢ်ကွၢ်, မၤဘူးဒံးဘၣ်, လၢအီၤမၤတပှဲၤဒံးဘၣ်. နခွါ, နပှၢ်သံ, နကသံဂီၤခီလီၤလီၤလဲၣ်နၤ, ဘၣ်မၤအီၤ. ဘီပျံၤ, ဘီပျံၤ. နခွါန့ၣ် မ့ၢ်ပမ့ၢ်တဲလဲၣ်, တခါအံၤန့ၣ် ဖီသီသးထီၣ်လံ, မ့ၢ်ဧါ, ဖီသီသးထီၣ်လံမး. နသ့မ့ၢ်ဖီထီၣ်သးထီၣ် အသးထီၣ်နလုၢ်အီၤမ့ၢ်တပှဲၤဘၣ်. အိၣ်တၢ်တၢ်တခွး, နခွါန့ၣ်, လၢဒုး, အမၤဘျဲၣ်အီၤနီၤ အမၤတကူအီၤနီၤ. ဘၣ်ဂီၢ်နီၢ်ဆံးဖး, ဘၣ်က့ၤဃ့မုၢ်ဘၣ်ကံကံလၢနီၤ, က့ၤဃ့လၢ, ဘၣ်ဃ့ဘၣ်ဃ့, မၤလံတၢ်ခါနီၤ, တဘၣ်ဂီၢ်ဘၣ်ဒွးနီၢ်ဆံးလီၤ, ပက့ၤဃ့, န့ၣ်လံ မ့ၢ်ဘၣ်ဘၣ်, အိၣ်ခါဆံးဘၣ်တနၤတပီၤသးကံတယၤန့ၣ် အီၣ်မးလီၤ. ခွါဧၢခွါ, က့ၤဃ့မုၢ်ဘၣ်ကံ မုၢ်ဘၣ်ကံမ့ၢ်အန့ၣ်နီၤ, နနာ်ယၤန့ၣ်ဘူးယၤ, ဘူးဘူးဘူး, အီၣ်မ့ၢ်ခံအီၤ, အီၣ်ဝံၤပဒံအီၤ, ယအီၣ်ဘျဲၣ်ဘၣ်ယဲ, ယသးဘၣ်ယဲ, ယအီၣ်နၤ, အီၣ် အီၣ်မ့ၢ်ခံအီၤ ပှၢ်, နအီၣ်, ဒံအီၤ, လံမၤဒီး, ဒံအီၤ, ဒံအီၤ ဒံအီၤ အီၣ်ဘျဲၣ်ဘၣ်. လၢ ဟးအီၣ်သ့အီၤလဲၤလိၤန့ၣ် လၢဟံၣ်န့ၣ် မိၢ်မိၢ်ကိးနၤလံ ပှၤမၢနက့ၤဒၢထံ. က့ၤနမုာ်သ့ဘၣ်လီၤ. ဟဲမူမိၢ်မိၢ်ဟံၣ်မ့ၢ်ဧါ, မိၢ်မိၢ်ဟံၣ်န့ၣ်, က့ၤဃ့မိၢ်က့ၤဒံး အီၣ်သ့ဘျဲၣ်ဒံးဘၣ်, အီၣ်ဒံး, မိၢ်မိၢ်ဟံၣ်န့ၣ် ကဲလီၤ. နဟးအီၣ်သ့လၢလိၤန့ၣ် ပှၤဘူးဟ့ၣ်နၤလၢ, ပှၤမၢလၢနက့ၤဒၢထံအီၤ က့ၤဝဲ. တၢ်တနီၤ, တနီၤ အကဲနနီၤ, န့ၣ်ပှၤ, တၢ်နက့ၤနီၤလီၤဘၣ်လီၤ. အါ မ့မ့ၢ်ဘၣ်ကိးလၢယီၤဖးသၢ ဟါ ဝဲလဲၣ် တန့ၣ် သုတဘၣ်လိၣ်တဲသုဧါ, က့ၤဒၢထံအီၤ. ဘၣ်လိၣ်ဟးအံၤန့ၣ်နီၤ, ယက့ၤဒၢဒၣ်ဝဲ, နတဲနကိးယီၤဖးမ့ၢ်ဧါ, ကိးယီၤဖးဝဲ, နီၢ်မုၢ်ဒိၣ်အစံးတၢ်အံၤ, စံးဝဲသ့မ့ၢ်လီၤ ကစၢ်မ့ၢ်ဧါ, မ့ၢ်ဘၣ် နီၢ်ကီၢ်န့ၣ် အနီၢ်န့ၣ် ညါစဲးဒ်လၢအဒ့ဖိအံၤ, ဘၣ်ဒိဆါမုၢ်နီၤ, လၢခါန့ၣ်ပတဲ, နကိးယီၤဖးနီၢ်ကီၢ်နီၤ, နက့ၤဒၢစဲးထံဒံးဘိ, ဖး ယကိးလၢဖးယ့ၣ်, နီၢ်ကီၢ်နီၤ, မ့ၢ်ဒၢစဲးထံနီၤ, မ့ၢ်ယနီၢ်မုၢ်, ဟ့ၣ်လံ, ဒ်မ့ၢ်, က့ၤထီၣ်ဝဲ ယက့ၤထီၣ်ဝဲ က့ၤခါလီၤ. က့ၤန့ၣ်က့ၤမ့ၢ်တုၤလၢဟံၣ်နီၤ ယကလဲၤဃုဆူဒၣ်. လၢအံၤကျဲကျဲ, လၢအံၤ, နကွၢ်လီၤတၢ်န့ၣ် တနၢ်ပလူၤဘၣ်, နမ့ၢ်က့ၤဒၢစဲးနထံနီၤ, မၤမ့ၢ်လီၤတံၢ်နီၤ, ယီၤဖးဧၢ, ယကိးဒၣ်ယီၤဖးနတဲနထံအနီၢ်မုၢ်နီၤ, မၤမ့ၢ်လီၤတံၢ်, တလိၣ်ဘၣ်သးဆံးဘၣ်, နနာ်ယၤတဘူၣ်ယၤ, ယနာ်သးဘူၣ်, နမၤမ့ၢ်မုာ်နီၢ်ဘၣ်လၢအရၤဖံး လီၤတံၢ်လီၤနၤ, ယဟံးနၤလၢဝဲတလိၣ်ဘၣ်ဖဲနၤဘၣ်. ဒီးဖးဖဲမဟါဘၣ်ယလဲၤဒ့စၢၤနထံဝံၤလံ, နတဲနခံယၤနီၢ်မုၢ်တမ့ၢ်ဧါ. တနၤဖး, ယၤန့ၣ်, လီၤပှၤညီဒ်သိးယၤန့ၣ် နထံၣ်လံအီၣ်တၢ်ပှဲၤဘျီလဲၣ်. တနၤ, တလိၣ်ဘၣ်ယနီၢ်မုၢ်န့ၣ်, ယတဲနၤယကဟ့ၣ်နၤန့ၣ် ယကဟ့ၣ်နၤလီၤ တလိၣ်ဘၣ်. တၢ်နုာ်ဂ့ၤဝဲလၢယီၤဖးဂီၢ်ဒီး, ဒီးလၢခီၣ်ထံးခါဒီးယကနၤ, ယကနၤမုၢ် နကအိၣ်ကၠီပှၢ်မ့ၢ်နခံမး, အိၣ်ကၠီပှၢ် အိၣ်ကၠီပှၢ် မၤသးလီၤန့ၣ် နထံၣ်နီၢ်မုၢ်နကဲလံ, တၢ်ယကွၢ်န့ၣ် ပှၤညီနမ့ၢ်တၢ်ဒ်သိးနနာ်အီၤတဘူၣ်ဘၣ်, ယသ့ၣ်ညါလံမး. တၢ်နီၢ်မုၢ်လီၤအဲၣ်, ဘၣ်အါညါသ့ၣ်ဖးမၤယဲန့ၣ်ဝဲသ့ၣ်, တလိၣ်ဘၣ်သနာ်ဖးတၢ်န့ၣ် လၢတဲဆါလိာ်သးလၢဝဲသ့ၣ် ပကဲနီၢ်မုၢ်စံးစံးဖိဒီး, နသ့ၣ် စးလၢယဒိၣ်ထီၣ်ဒၣ်အံၤနီၤ, ယနီၢ်ဆံး, တနံၣ်ဘၣ်တနံၣ်န့ၣ်, တုၤလၢယဒိၣ်ခဲအံၤန့ၣ်, မုၣ်ကနီၤဟဲဖျဲးဒီဒူၣ်, ယတအဲၣ်ဘၣ်ဖး, ခိရံယါမုၣ်, တရိးမုၣ် ခိရံယါန့ၣ် ကလီၤဝါမုၣ်, ထံဂုၤကီၢ်ဂၤမုၣ် ယိၤမုၣ်ဟဲဖျဲးဒီဒူၣ်, တတူၢ်လိာ်ဘၣ်. မ့မ့ၢ်နနီၢ်မုၣ်န့ၣ် ယကတဲ, ယတူၢ်တန့ၢ်ဘၣ်နီၢ်ကီၢ်လီၤ, နီၢ်ကီၢ်န့ၣ်သးအိၣ်အီၤလီၤ, ဒ်ထံၣ်ဒ်အီၤန့ၣ်ပှၤ ဟး, ယကတဲနၤမး, တၢ်လၢယနီၢ်မုၣ်န့ၣ် တၢ်မ့ၢ်ကလုာ်ဂၤ, ပှၤကညီမုၣ်စ့စ့ဒီး တကးပြးဘၣ် နဆိကမိၣ်လီၤ တကးပြးနီတမံၤဘၣ် ပှၤကညီမုၣ်စ့စ့လီၤ. အဃိသတးန့ၣ် ပှၤတဲဒၣ်နတနၢ်ဟူဘၣ်နီတဘျီ, တၢ်လၢပှၤကညီမုၣ်န့ၣ်မ့ၢ်ဧါ, အဃံလၤဒိၣ်န့ၢ် အလီၤအဲၣ်ဒိၣ်န့ၢ်ကလုာ်ဂၤဒံး အဃိသတးန့ၣ် နတနၢ်ဟူဘၣ်နီတဘျီယၤ. အဖး နၢ်ဟူဘၣ်နီတဘျီဘၣ် နၢ်ဟူနတဲခဲအံၤဒီး, အဃိန့ၣ်နီၢ်မုၣ်န့ၣ် လီၤအဲၣ်အံၤထံၣ်ဒီးထုးန့ၢ်သး, နၢ်ဟူဘၣ်တဘျီဖဲနတဲလီၤ. စးဒိၣ်တနၢ်ဟူပူၤနီတဘျီဒီး လၢကညီမုၣ်လီၤအဲၣ်, နၢ်ဟူတဘျီဆိကတၢၢ်ဖဲနတဲယၤလီၤမး. နတၢ်လဲၤခီဖျိစးန့ၣ်, အဃိသတး တၢ်, ယအဲၣ်ဒိးတဲနၤ, ယကတဲနၤမး ယၤန့ၣ်အိၣ်ဒီးယနီၢ်မုၣ် ယတဲနၤတဘူၣ်, နတဲယကနၤ နတဲနကအိၣ်ကၠီပှၢ် နကအိၣ်ကၠီပှၢ်, ယသ့ၣ်ညါမး ယနီၢ်မုၣ်န့ၣ် နမ့ၢ်ထံၣ်န့ၣ် နကစဲးန့ၣ် ယသ့ၣ်ညါလံ, ယတဲနၤဘၣ်. ဒီးနၤသ့ၣ်နီၢ်မုၣ်အိၣ် နတတဲပၢၤနီတဘျီဒီး နနီၢ်မုၣ် တဲဝဲလဲၣ်မ့ၢ် ပကနၤဒီး နတဲနကအိၣ်ကၠီပှၢ်, တဲဝဲနနီၢ်မုၣ်ဝံၤဘၣ်. တသ့ၣ်ညါလၢနီၢ်မုၣ်အိၣ်ဒီး, အခံန့ၣ်, နသ့ၣ်ညါသ့လၢနီၢ်မုၣ်အိၣ်ဒီး, တဲလိာ်သးလၢအိၣ်ကၠီပှၢ်မုၢ်ဘၣ်မ့ၢ်ဧါ နီၢ်မုၣ်ဒိၣ်ရၣ်စ့တံၢ်ကလၤ, ဖုးဘၣ်သးအံၤထံၣ်ဒံး, ဆူၣ်ခံထီၣ်ယၤ, ဖဲအံၤထံၣ်နီၢ်မုၣ်မဟါ, ဖဲကိးနၤမၢဟဲလဲၤဒ့ၣ်ထံယၤန့ၣ် ဆူၣ်ခံထီၣ်တံၢ်, ယကတဲတတဲဒီးနီၢ်မုၣ်ဒီး, ပမျိုးရဲၣ်န့ၣ်, အနီၢ်န့ၣ်ကိညါန့ၣ်လၢအဒ့ဖိအံၤ ဒ့ဖိကၢ်အံၤအီၤ, နတဲယဲ, မုၣ်ကနီၤလဲၤချ့နၤ, မုၣ်ကနီၤနထဲမ့ၢ်စ့ဘၣ်မုၣ်ကနီၤတကွၢ်လီၤ, ဘၣ်ဆိကမိၣ်ဒီး, မ့ၢ်တခါန့ၣ် camera မၤလၢအီၣ်ဒၣ်, မ့ၢ်ထံၣ်လၢနီၢ်ကစၢ်န့ၣ်ဂ့ၤမး, နထံၣ်ဝဲ, ကွၢ်န့ၣ်, တဂ့ၤအီၤနကွၢ်, အဂ့ၤနာ်က့သ့ၣ်, လၢနဖျဲးမုၣ်ကနီၤ မုၣ်ကနီၤတတူၢ်လိာ်ဘၣ်တကွဲးန့ၣ်, နမၤလဲၣ် အဲၣ်ပသးနဆၢလၢ phone ပူၤ, နမၤန phone ဘျၢနဆၢအဲၣ်ပသးမနုၤအိၣ်လီၤ. မုၣ်နီၤဘၣ်တကျ့ဘိးမတၤဘၣ်န့ၣ်, ကွၢ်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 , ခိးကွၢ်လံ, လၢနနီၢ်မုၣ်န့ၣ် နကဘၣ်မၤန့ၢ်အမံၤနီၤနီၤ, တၢ်န့ၣ်တလိၣ်ဘၣ်, တလိၣ်ဘၣ်, ယတၢ်ဒုးလံ, တလိၣ်ဘၣ်, ဒီးနလိၣ်ဘၣ်န့ၣ် ပြးလီၤ, မၤနၢ်ပြးလီၤ, နက့ၤဖးယကတဲနၤ, ယကတဲနၤ, ယကတဲဖဲနၤမး, ယနီၢ်မုၣ်အဂ့ၢ်တစဲးဖိ, ယဆိကမိၣ်ဒီး, နသ့ၣ်ညါယနီၢ်မုၣ်အဂ့ၢ်ဒံးဘၣ်နီၤ, ယကတဲဖဲနၤမးအဂ့ၢ်, ယနီၢ်မုၣ်န့ၣ်ဧါ, နကွၢ်ဒီး, နမဲာ်သၣ်ချံအီထံမ့ၢ်ဧါ, နကွၢ်ဒီး, ဒီးလီၤအဲၣ်လီၤကွံလီၤနီၤ, အမိၢ်ကွၢ်ကံၢ်အီၤသ့ၣ် perfect လီၤမ့ၢ်ဧါ, နာ်က့ဒီး လၢအသးဒီး ယဆိကမိၣ်ဒီး နတထံၣ်ဘၣ်, မ့ၢ်ဧါ, နထံၣ်ဘၣ်, အဃိသတးန့ၣ် ဒီးလၢယၤအံၤ, နသ့ၣ်ညါတၢ်, ယအိၣ်ဘၣ်ဟံၣ်တဖျၢၣ်ဃီဒီးလံ, ယသ့ၣ်ညါ, နဖးန့ၣ်ယီၤဖးအံၤ အဒ့ဖိယၤအံၤ, ယသ့ၣ်ညါဂ့ၤ, တဲနၤ, အသးန့ၣ်မ့ၢ်ဧါ, အက့ၢ်န့ၣ်ထွံၣ်န့ၣ် မ့ၢ်နအဲၣ်ဘူးအံၤဧါ, အဖးလိခိၣ်ဘၣ်, နီၢ်မုၣ်လီၤအဲၣ်လၢပဂီၢ်လဲၣ်, ဝဲပတကွၢ် ပကွၢ်ဘၣ်မ့ၢ်လီၤအဲၣ်ဒီးပအဲၣ်လဲၣ်, အဲၣ်ယၤမ့ၢ်ဒိၣ်နကဲလီၤနီၢ်မုၣ်န့ၣ်, လိၣ်ဘၣ်, အသးက့ၢ်က့ၢ်ဒၣ်ဝဲက့ၢ်ကွၢ်လၢက့ၢ်ဝဲပ့ၢ်န့ၣ်, ယီၤဖး, အဲၣ်ကဲလံ, လိခိၣ်ဘၣ်, ဖး, ယကတဲနၤနီၤ ခဲကီးဒိမးဒိဒိ, ခဲကီး နမ့ၢ်ထီၣ်ဖိန့ၢ်မးဒီးမ့ၢ်ဧါ, နမ့ၢ်ဖျီသးမ့ၢ်ဝံၤန့ၣ်, တၢ်ဂ့ၢ်မ့ၢ်ကဲသးမံၤဒီး, လိၣ်နဲတဲယၤဘၣ်နီၤ, ခဲကီးနကတဲလၢယတတဲပလီၢ်နၤဘၣ်, တၢ်ဒုး နမ့ၢ်က့ၤတဲယၤဒီး, ယတူၢ်လိာ်တသ့ဘၣ်, ယတူၢ်လိာ်တသ့ဘၣ်စံးဖိလီၤ, ယတဲပလီၢ်နၤဝံၤမး ခဲအံၤဒုးယတဲပလီၢ်နၤဝံၤန့ၣ်, ပြဲလီၤနယီၤဖးယၤ, ကဲပဒံအီၤတၢ်ဆၢ, ပှၤဝဲတမီလံလဲၣ်တဲ, နမ့ၢ်က့ၤဖဲန့ၣ်နီၢ်မုၣ်နီၤ ကဲပဒံအီၤ, လၢနၤဖး, ယဖဲနၤဒၣ်ဝဲအံၤ, ခီယိတၢ်ခါအံၤကမၤလဲၤဒ်ခီယိခီယိ, အိၣ်ဒ်တဘ့ၣ်ဒီးနမၤယၤကွၢ်ဂ့ၤဘၣ်, ယအီလၢထံ, ယကမၤလဲၤဂ့ၤဒၣ်ဝဲ မုၢ်ခိၣ်, တၢ်ကဒါ, ပှၤတ့ဝဲလီၤ, ထံထံဘၣ်, ကၠီလီၤ, တၢ်လီၤနီၤ. ဖိသၣ်တဂၤတဟဲက့ၤဘၣ်နၤ, မုာ်အီၤလၢဟံၣ်ပူၤဃီပူၤကျဲနီတမံၤဘၣ်, ဟးအီသံးဟးတိၢ်ပျိလဲၤလဲၤ, ဟဲက့ၤဒၣ်ဝဲဒၣ်, ကဘၣ်လၢယၤသ့ၣ်ညါလီၤသးဘၣ်. ဝ့မိၢ်, ဝ့မိၢ်, တဘၣ်အူယီၤလီၤထွံတဂ့ၤ, ဟဲက့ၤ. လၢမိၢ်, တၢ်တနံၤညါဒီး နလုၢ်ဆူၣ်လၢ်လဲၣ်, ကိးနံၤကိးနံၤဒီး နကလုၢ်ကဖီကဖီလီၤ, တၢ်ညါလီၤဆီ, ဘၣ်လဲၣ်. နတဘၣ်ဘၣ်လဲၣ်ဘၣ်လဲၣ်တဂ့ၤ, အိၣ်ဒီးဟဲက့ၤက့ၤ, ပှၤမၢဒ်ပူၤတဂီၤပူၤတကျဲလီၤမံၤဘၣ်, အိၣ်လဲၤပှ့ၤအီသံး, ဟးအီသံး, ဟဲက့ၤဆၢလၢမ့ၢ်ဒ် တၢ်နံၤညါအံၤ ဟ့ၣ်နၤစ့နီတဘျီဘၣ်, နလဲၤဃုအီသံးဖဲလဲၣ်. လၢမိၢ်, နဟ့ၣ်ယၤစ့ဘၣ်နသ့ၣ်ယတကိး, ယီၤဖးအိၣ်ဒီတဂၤညါ, အကွံယၤမး နဟ့ၣ်ယၤစ့န့ၣ် အကွံယၤလီၤ, လိၣ်ကိး. ဟါ, နယီၤဖးန့ၣ်မနုၤလဲၣ်, နကိးလၢယီၤဖးန့ၣ် နပာ်ခီပညီလဲၣ်, နအဲၣ်လၢဒ့မုၣ်မ့ၢ်အအဲၣ်လၢနနီၢ်လဲၣ်. လၢမိၢ်, နဖိမုၣ်န့ၣ် အကွၢ်အံၤဖးအံၤလံ နတသ့ၣ်ညါ, အိၣ်တ့ၢ်လၢပှၤကအီၣ်နတၢ်လီၤ မ့ၢ်နတသ့ၣ်ညါဒံးဘၣ်တၢ်, ကဲထီၣ်မိၢ်တဂၤအံၤ ကလဲၣ်. မတၤတဂၤလဲၣ်, ယသံကွၢ်န့ၣ် စံးဆၢဒံး. ဖဲမး, ဟဲဒၢကဲထံဂၤန့ၣ်ဧါ, ငါန့ၣ်. တၢ်ပိာ်မုၣ်, ဟဲလီၤလံဒံး. ဆၢထၢၣ်ဘၣ်အံၤမဲာ်ညါခံဂၤလၢာ်. တၢ်ပိာ်ခွါဖဲမဟါတဂၤန့ၣ် ဘၣ်ဃးနၤယဲလဲၣ် တဲပျးဒံး. ဒီးမိၢ်အတဘၣ်ဃးယၤနီတမံၤဧါ. တလိၣ်လံၣ်အနီတစဲးဘၣ်. ဒီးမ့ၢ်ဒီးမိၢ် ယလံၣ်အီၣ်နၤဘၣ် ယတဲနၤတီတီလီၤ. တဘၣ်ဃးယတၢ်ဂ့ၢ်ဘၣ် နကးနဖိမုၣ်န့ၣ်နီၤ, ယက့ၤတၢ်မံၤလီၤယဒၣ်. အိၣ်ခိးဆိ. ဒီးအဘၣ်လဲၣ်မး, နတဲနဖိမုၣ်န့ၣ် နတဲဒီး. တဘၣ်ဃးဒီးယတၢ်ဂ့ၤ, ယက့ၤနီတမံၤလီၤ, မုၢ်ဂၤမံၤက့ၤလီၤ. တဘျီက့ၤမံနီတစဲးဘၣ်, တၢ်ပိာ်ခွါန့ၣ် ဟဲက့ၤပိာ်နခံလီၤ, တဟဲက့ၤပိာ်ယဖိမုၣ်ခံဘၣ်. ဟဲက့ၤပိာ်ယခံဝဲစ့ၢ်ကီး. တၢ်ပိာ်မုၣ်, ယတဲနၤဝံၤလံမ့ၢ်ဧါ, တၢ်အဲၣ်တူၢ်တၢ်အဲၣ်တီန့ၣ် မၤနီတစဲးတဂ့ၤ, နမၤဘူၣ်နမၤဒံး. မ့ၢ်မး. က့ၤထီၣ်ဘၣ်က့ၤနလံၤန့ၣ် ကမုၢ်ဆ့ၣ်ဘၣ်လၢဒိးစဲးမ့ၢ်ဧါ. အိၣ်ဃီဆိနၤန့ၣ်. နမိၢ်ကလဲၣ် နဖိမုၣ်န့ၣ် နပျဲလံဒီး လၢယအဲၣ်သးမံတကဲလၢၤဘၣ်, ယက့ၤနီတမံၤတန့ၢ်နီတဘျီ, နတဲမနုၤလဲၣ်. နၤန့ၣ် တၢ်ကမၣ်အိၣ်, အိၣ်အီၤသ့လီၤ, ဆၢထၢၣ်ဆ့ၣ်နီၤလၢမ့ၢ်ဧါ, ခံဆံတကၢး. ပှၤနၢ်ကုယၤ ခဲလၢာ်လီၤ, ပှၤနၢ်ကုခဲလၢာ်လီၤ. ခံ တကၢးမ့ၢ်ဧါ, တကၢးတုၤလီၤမ့ၢ်ဧါ, တုၤလီၤ. မုၢ်လီၤမူန့ၣ်, မ့ၢ်နလဲၤမၤန့ၢ်တၢ်ဆၢဆ့ၣ်နီၤ ခံဆံတကၢး သၢဆံတကၢးဖဲလဲၣ်. နထံၣ်ဘၣ်ပှၤခိၣ်န့ၣ် ပဒုးထံၣ်နၤ. ယတၢ်မုၢ်ပူၤ ယတထံၣ်ဘၣ်နီတဘျီ, ဆၢဆ့ၣ်နီၤမၤဒၣ် ယဲၢ်ထံၣ် 10, မၤတၢဆံတကၢး သၢဆံတကၢး. တၢ်တဲလၢက့ၤ က့ၤထီၣ်မံက့ၤ. ယမ့ၢ်သးက့ၤမံဖဲအံၤန့ၣ်, က့ၤလီၤ, က့ၤလီၤမုၢ်နီၤ. က့ၤ က့ၤ က့ၤ. ယတၢ်မံလီၤလီၤမုၢ်နီၤ. နက့ၤမံ နက့ၤမံ. ယတၢ်မံဖဲအံၤန့ၣ် မုၢ်သးမံကဲလီၤ. ယဖိရဲၣ် ယမ့ၢ်မၢန့ၣ် ကျၢၤနီတဂၤဘၣ်. ယမ့ၢ်မၢထီၣ်သုန့ၣ် တပူၤလၢယကစၢ်ဘၣ်, ယကစၢ်ဘၣ်မၤလဲၤလဲၤ. ဒ့မုၣ်နကလဲၤဖဲလဲၣ် ဒ့မုၣ်. ယလဲၤထီၣ်ကၠိဟဲက့ၤ. ဒ့မုၣ် ကၠီကတဲနၤတမံၤ. ဒီးတဲဒၣ်. နအဲၣ်ကၠီတကဲဧါ. ဟၢ, ယမိၢ်တအဲၣ်ဒံးဘၣ်. မ့ၢ်ဝဲလဲၣ်. မ့ၢ်ဝဲ. နလီၤအဲၣ်ရၣ်လီၤ. ဒ့မုၣ် စးထီၣ်လၢယထံၣ်ဘၣ်နၤန့ၣ်မး, ယက့ၤစးအိၣ်ဘၣ်နၤ ဝဲယအဲၣ်ဘၣ်နၤ. နက့ၤသ့ၣ်ဖဲယတၢ်ကတိၤတဖျၢၣ်လၢ ညါခါယတဲလၢယကအိၣ်ကၠီပှၢ်မး, ယသးပ့ၤနီၣ်ဝံၤယါပျိ, အဃိန့ၣ် ယအဲၣ်ဘၣ်နၤဖးဒိၣ်ညါ, ကွၢ်ကၢ်နတဲလၢနမိၢ်တအဲၣ်ဘၣ်လံ, ယသးဘၣ်ဒိရၣ်. နတဲလၢနအဲၣ်ယၤန့ၣ် မ့ၢ်နီၢ်ကီၢ်ယၤ. ဒီးယဟဲကအဲၣ်နၤတုၤလံ နတနာ်ယၤဒီး, ဒီးယဖျဲနၤအံၤ လီၤဘှံးလၢာ်လံ, နတနာ်ယၤဒီး, နမ့ၢ်အဲၣ်ယၤန့ၣ်မး တၢ်လၢ ယကမၤထဲတၢ်ဘၣ်နသးလီၤမး, မ်မ့ၢ်ဂ့ၤ သုးမ့ၢ်ဂ့ၤ တဘျုးမ့ၢ်ဂ့ၤန့ၣ် နသုးမ့ၢ်ဘၣ်ဒုးဝံၤခဲလၢာ်လီၤ နမ့ၢ်အဲၣ်ယၤနီၢ်ကီၢ်န့ၣ်. အဃိသတးန့ၣ် ဆိကမိၣ်ကွၢ်ထံၣ်မး နအဲၣ်ယၤတကဲနီတစဲး. အၢ သ့မ့ၢ်ကဲ, နတဲလၢနအဲၣ်ယၤန့ၣ် တၢ်လၢယမၢနၤန့ၣ် ယဘၣ်မၤလၢပှဲၤခဲလၢာ်လီၤနီၤ, နအၢၣ်လီၤဘူးဧါ. ဘူး, အဲၣ်နၤနီၢ်ကီၢ်လီၤ, ယသးသမူန့ၣ် ဟ့ၣ်လီၤလၢနစုပူၤလံ နတနာ်ယၤဒီး, အဲၣ်နၤနီၢ်ကီၢ်ဒီး. အၢ မ့ၢ်ကဲ ယအဲၣ်နၤ နီၢ်ကီၢ်, OK, ကမၤမ့ၢ်ဝဲကၢ်န့ၣ်သၢ, မ့ၢ်ကဲအဲၣ်ဖးဒိၣ်နီၤ. မ့ၢ်လံဒုး, အဝဲကိးဘၣ်လၢမိၢ်မိၢ်ဒဲးလံ. ဝ့ဖးကီလါ, နၢ်ဟူဝဲ, ခီနီဝံၤလံ ခီနီဝံၤလံ, အီၣ်သ့ၣ်ဆူသံ ဟးအီၣ်သ့ၣ်လဲၤလိၤ ဟဲကိးနညီဖးန့ၣ် လဲၤတီဆါဝဲ. ညီဖး, ညီဖး, အမ့ၢ်လဲၤတီဆါခီနီလံ. တလိၣ်အနီတဂၤဘၣ် ဟဲလီၤမ့ၢ်ဂ့ၤ, လဲၤတီဆါဝံၤခီနီန့ၣ်. တၢ်ကၢၣ်နသးကွၢ်လံယၤမး, ဘၣ်မၤဆ့ကၤဘၣ်ဧါ. လိၣ်ဆ့ကူဆ့ကၤဘၣ်ဒံးအီၤ. လၢ အိၣ်သးတချုး လၢန့ၣ် တီၤထီၣ်က့ၤ. အအံၤ တီၤထီၣ်က့ၤခီနီၤန့ၣ်. အအံၤ န့ၣ်ဒၣ်န့ၣ် အထံ သုန့ၢ်စ့စံးယါလဲၣ်န့ၣ် ယဒွးဖးဖံလံနီၤ. သုဘၣ်ဟဲက့ၤဟ့ၣ်ယၤခဲလီၤလီၤ တလိၣ်အီၣ်နီတဘးဘၣ်. နမ့ၢ်ဘၣ်ဆါ မ့ၢ်ယီၤဝဲ ဘၣ်လိၣ်တဲဒၣ်ဘၣ်လဲၣ်န့ၣ်လဲၣ်. ယီၤ မၤဆါဘၣ်မး. ကီးနၤယဖးဝံၤလၢၤဘၣ်. မၤတဖိမၤနမၤကဲထီၣ်ဘၣ်ယဖး နဆ့တတဲယၤဘၣ်. တၢ် ဘၣ်ပှၤမၤမၤခါ မၤန့ၣ် နီၢ်ပှ့ၤလံမး. အပှၤ ဘၣ်တီဆါခီနီၤမးမး အိၣ်လၢဖိတမါ တ့ဘၣ် ဖိတဖိတမါ ယအိၣ်ယဖးတနၤ တၢ်အံၤတနၤ အဲၣ်မးတဂ့ၤ အဲၣ်မးတဂ့ၤ. သုတဘၣ်လိၣ်တဲအါဒၣ်ဘၣ်လဲၣ်န့ၣ်လဲၣ်. ဘၣ်ခီနီၤယၤ ဘၣ်ခီနီၤယၤ ကိၢ်လၢလၢလီၤ ကိၢ်လၢလၢဝံတ့ န့ၣ်လၢန့ၣ်ကါ မၤစၢၤလီၤ ဖဲလၢ ညါလၢ မုၢ်ညီလၢ နမၤခီလၢစၢၤလၢ ယဲဘၣ်လၢ မ့ၢ်လၢမုၢ်ညီလီၤဒီး မ့ၢ်အီၤ ယဲဘၣ်တနၤ မ့ၢ်အီၤနကသွဲ ပနီၣ်ရဲ တၢ်နဖိအီၤ ကိညါဒ်လၢယမၤမးအံၤန့ၣ် နဖိအီၤ မနၤဆါအီၣ်ခီနီၤအံၤန့ၣ်ဒီးတနၤဒီးယဖးမ့ၢ်သ့ၣ်လၢအခါ တၢ်အံၤတဲတဲနၤ တဲတဲနၤလဲၣ် တဲတၢ်ကမၣ်ဒီး တၢ်ကမၣ်ဝဲ ဒီးနီၢ်မုၣ်ဒီးဆဲးကိးနၤအီသံးအီမံၤ မၤကလီန့ၣ် ဝံတ့အံၤန့ၣ်သံ သံယၤ မၤဘၣ်တဲဘၣ် ယိၣ်ဒီး တၢ်ဘျုးတၢ်ဘျုးတပြံဘၣ် တၢ်ဘျုးဒိၣ် လၢခံန့ၣ်ပှ့ၤဒီးအီၣ်စၢၤတနီၤ အဆါမၤလီၤဘၣ်န့ၣ် ခုဒၣ် ဒီးသု အိၣ်လၢဘံ ဝံတပှၢ်လီၤခီနီၤ ယဲ ယဖး လဲၤဆါလၢသရၣ်ဒိၣ်ဟံၣ် ပှၤတၢ်ယံၤဆိကမိၣ်လၢသရၣ်ဒိၣ်ဟံၣ် သရၣ်ဒိၣ်က့ၤအါက့ၤ ဆါလၢလၢလၢ ခီနီၤ ခီနီၤမး ခီနီၤယၤ လၢလၢလီၤ ဝံတပှၢ်လီၤ ခီနီၤ မၤခီနီၤယၤ ခီနီၤ မၤခီနီၤယၤ ဝဲ တနၢ်ဟူဒၣ်ဘၣ်န့ၣ် ကွၢ်နၢ်ပူၤန့ၣ်မး တၢ် ဝဲဆ့ၣ်နီၤလံ ကမၣ်ကွၢ်နၢ်ဟူဘၣ်ဒီး ဆ့တအၢနၢ်အီၤ လၢ အဟဲလီၤဖု မး 10 ယဲဘၣ် တဲထံၣ်ဖု ဝဲ 10 10 10 မၤန့ၢ်အီၤ ဒီးမၤမၤစံးယဲအံၤ ဝံတပှၢ်လီၤဖုတနၤ ကီနီၤထံဒ့ နမူလီၤအံၤ အီၣ်လီၤဖဲနၤ ယဘၣ်အံၤလီၤဘဲဒ်အံၤ ဟံးဝံသးဖဲနၤ နမူနီၤ ဝဲ ဘၣ်စဲး တရၢယဖးခံခုလၢဆါခီနီၤ အပှၤဖုတနၤခုန့ၣ်တဲရ့ၣ် ခုမၤလံ တဘၣ်မၤသးဒံးဝဲတခါအံၤ အဖုပှၢ်တီဆါခီနီၤ နကထံၣ်ဝဲဒီး ထံၣ်ထဲန့ၣ်အမုၢ်ပှၢ်လီၤ ယဖးတၢ်လၢညါခါအံၤ ကွၢ်အံၤတၢ်တဲအီၤလၢ အနီၢ်န့ၣ် မ့ၢ်အီၣ်မ့ၢ်လဲၤကီးလဲၤကီး နစဲးဝဲအနီၢ်ဃဲဃဲအီၤ တၢ် လၢခါန့ၣ် ယတဲပလီၢ်နၤဝံၤန့ၣ်ဒီး အဲၣ်တဂ့ၤ အဲၣ်တဂ့ၤ တၢ် အဂ့ၤ အဂ့ၤမး ဒိၣ်ဘၣ်မုၢ်န့ၣ် အဂ့ၤတပှၢ်လီၤ မ့ၢ်လၢကဲ မၤလီၤန့ၣ် နသ့ၣ်ညါလံအသးန့ၣ် တၢ် အဆၢဧါ မ့ၢ်ဆၢ မၤဆၢန့ၣ် စိလီၤ အပှၤအံၤတနၤဖုသရၣ်အံၤမးန့ၣ် အသးရၣ်မ့ၢ်ဒံးထွံၣ်ဒံး တတၢ်ဃုလၢၤဘၣ် တၢ်လီၢ်ဒီမုၢ်န့ၣ် ဘၣ်နၢ်ပၢၢ်လိာ်သးလီၤ မ့ၢ်မး နၢ်ပၢၢ်န့ၣ် နၢ်ပၢၢ်လၢသံလံလၢအဝဲန့ၣ် တနၢ်ပၢၢ်ယၤဘၣ်န့ၣ် ပှၤ မ့ၢ်ဆိကမိၣ်တၢ်တဖျၢၣ်န့ၣ်လၢယခါအိၣ်ကၠီပှၢ်သး ပှၤသ့ၣ်တၢ်ဖးအိၣ်ညါဒီးသ့ဆး ပှၤ အကဲပကစၢ်တ့လီၤ ဒီးယဖးခံဂၤ မၤသကိးတၢ်ဂ့ၤနၤ မ့ၢ်တဂ့ၤဘၣ်ဒီးကဲထီၣ်ဘၣ် ဝံၤဝံၤဟဲဒီးဟဲအံၤဝဲ သ့လီၤ ပှၤတံခီနီတံစဲးနီမးဒ်သိးပရဲ ကိးထံကီၢ် ကီၢ်လၢမုၢ်ပှၢ်မးလူၤဝဲတချုးဘၣ် ပအိၣ်ဒၣ်, ပတ့အီၣ်တၢ်သရဲၣ်, နတဲလဲၤလိၤ, ပှၤတဲလၢဂၤပှၤလူၤတချုးဘၣ်ကွဲဒၣ်, ထံကီၢ်ကီၢ်ပတ့အီၣ်ခနီလူၤတချုး, ကၠီမၤခီနီတဆံ, ခီနီ OK OK, မၤဖဲလၢ, တၢ်ဘျုးဆံးဘၣ် ဘီလၢဘၣ်ဟး, မၤန့ၣ်, တဆံဧါ, ဟဲဟဲ, တဆံ, တဆံလၢ, ကမၤခီနီတဆံအီၤ, ဆံလီၤ, မၤမၤလၢ, ယီၤဖး, မၤထံဒံး, နဲပှၢ်ပူၤဟဲက့ၤဘၣ်န့ၣ်, ဒီးယပာ်ခံဂၤတ့အီၣ်ခီနီဝံၣ်မးနီၤ ယဝဲ, ဘၣ်ကဲ, နလဲၤပှၢ်ပူၤနလီၤဘဲယၤဒုး, ခီနီတဂၤဟဲမၤဖိဒိၣ်ခွါ, ဟဲဒီးဟဲယဝံၣ်တဝံၣ်နီၤ ဝဲ, ထံဆးဝဲမး, နကဘၣ်ကဲတနၤ, န အီၣ်ဘၣ်ခီနီ, သ့ၣ်ကွၢ်ကဲမးန့ၣ်အံၤန့ၣ်တဲနၤ, တဲနၤ, လၢယမါဘၣ်နၤဒံး, နမါန့ၣ်ကိးညါမ့ၢ်ယမါဒံး, ယမါဘၣ်, လဲၤပှၢ်ပူၤတုၤဒီး လဲၤပှၢ်ပူၤတုၤဒီးဟဲက့ၤ, ဟဲက့ၤဝဲနမ့ၢ်လဲၤ, လဲၤဟဲက့ၤ ဟဲက့ၤ ဟဲက့ၤ, ယဘျဲ, မ့ၢ်ကဲတၢ်န့ၣ်ဒ်တၢ်ဘီမ့ၢ်နၤန့ၣ်, ဘီကၢတလၢ, ဟးတီဆါခီနီ ပကစၢ်ဘၣ်တ့လဲၤဒၣ်, တီဆါခီနီမ့ၢ်ဒၣ်ကီယဲၢ်ဘၣ်, တၢ်, ဒိၣ်ဖု, ဒိၣ်ဖုလဲၣ်, ပဒိၣ်ခွါကွၢ်န့ၣ်ယၤဘၣ်, နဃုမၤမ့ၢ် နမ့ၢ်ဒၣ်ချံလၢအိၣ်ဘၣ်, နကွၢ်ယၤ, နကွၢ်နမါန့ၣ်, တသ့ၣ်ညါဘၣ်, အဒိၣ်တၢ်ဂ့ၤဒီး, ပှၤဒိၣ်တၢ်ဂ့ၤမ့ၢ်န့ၣ်, အါတက့ၢ်လၢအသး, အၢသံလီၤ, အံၤ နလီၤဂာ်, ယီၤဖးတဂၤလီၤတနၤ, တၢ်ယတဲအီၤ ယတဲအီၤ ယတဲပအဂ့ၢ်အကျိၤမ့ၢ် ယတဲပအီၤ ယနီၢ်နမၤဒ်မၤဒ်, တဲအါသးန့ၣ်သးကွၢ်ဂ့ၤ, ပိာ်မုၣ်လီၤန့ၣ်သးကွၢ်ဂ့ၤလီၤ, တၢ်န့ၣ် အဝဲသ့ၣ်ညါဘၣ်လံ ဝဲဘၣ်တီဆါခီနီလံန့ၣ် အဝဲတသ့ၣ်ညါဘၣ်, ယီၤဖးဘၣ်ပျၢ်ခံ, တၢ်အံၤယအီၣ်ခီနီ, ယအီၣ်ဟုၣ်ယမါစ့သ့ၣ်လီၤ, နအီၣ်ဟုၣ်နမါစ့ဘူၣ်ဝဲလံနၤ, တဲအီၤဒုးနမါအံၤန့ၣ် ဘၣ်ဘၣ်နအီၣ်ဟုၣ်ဘူးဒံး, ယမ့ၢ်က့ၤန့ၣ် ယဘၣ်တၢ်ကလၤလဲၣ်, နမါမ့ၢ်သ့ၣ်ညါဒုး, ကျီနၤတဃ့အဒုးနန့ၣ်, စံၣ်တပူၤဘၣ်, တၢ်ယဘၣ်လံ, ယၤအီၣ်ဘူးလီၤ, ယၤဒ်ယအဲၣ်မၤဘူၣ်ဘၣ်, ကနဲအံၤယီၤဖးတဂၤမး ယဘၣ်ဟးတီဆါစၢၤခီနီမး, ခဲမးအိၣ်ယၤတဖိယၤအံၤ နတီခီနီန့ၣ် က့ၤစုၣ်ဒီးဖိအ့ၣ်န့ၣ်, အိၣ်ညါယဖိတအိၣ်ဒံးဘၣ်, ယဖိတအိၣ်ဒံးဧါ, ယဖိမ့ၢ်အိၣ်မးဒုးနၤဒံး, ယဖိ, အိၣ်ဘှံးတချုးနီတစဲးဘၣ် နဖိမ့ၢ်အိၣ်မးစုၣ်ဒီး ပှၤအ့ၣ်ဝဲဆံၣ်, တဖိမ့ၢ်ကဲတၢ်ဘျုးနီၤ, ဘၣ်လီၤ OK, မ့ၢ်ဘၣ်ဆါဒံး, မ့ၢ်ထံၣ်ဝဲတကိး, နအိၣ်လၢလဲၣ်, လဲၤဟးလၢနဟံၣ်န့ၣ်လၢခံန့ၣ်, တၢ်ဘျုးနၤဖုရၣ်, လူဝံၤလူဝံၤဖဲလိန့ၣ်, လူဝံၤဖဲလီၤ, နၢ်ဟူဘၣ်တဂၤရၣ် တဂၤရၣ်, လူဝံၤဖဲလီၤ, ကဲဘၣ်, တၢ်လီၢ်ခီဒီးအဖိမၤတညီနီတညီဘၣ်တၢ်မၤ, တၢ်ဘျုးဖးဒိၣ်လၢရၣ်, တၢ်ဘျုး, အိၣ်ဆူၣ်အိၣ်ချ့, တၢ်ဘျုးအိၣ်ဆူၣ်အိၣ်ချ့, ပှၤကလဲၤတီဆါစဲးအီၤသီလိၣ်ဒီး, ယမါဘၣ်အိၣ်ဒံးဘၣ်နီၤန့ၣ်, ဘၣ်တီဆါခီနီလဲၤလိၤ, ခီနီယၤ, ခီနီ, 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 ဒိၣ်မုၣ်စၢ်, ခီနီယၤ ဒိၣ်မုၣ်စၢ်, အတနၤ အီၣ်ဝံၣ်တပှၢ်လီၤ အီၣ်နသွဲ, အီၣ်ဒံးဘၣ်လၢခံဘျီ အဝံၣ်ဒၣ်ဝဲဆၢဝဲစဲး, တနၤ ခီနီထံသ့ၣ်, ဝံၣ်တပှၢ်, ဘၣ်ဆိ, တၢ်ဘျုးနီၤ, တၢ်ဘျုး တၢ်ဘျုး, မၤခီနီယၤ, ဟံးလၢ်ဂၤ, ခီနီ, ခီနီ မၤခီနီယၤ, ခီနီ, မၤခီနီယၤ, ခီနီ, ခီနီ, ကျဲခံဘိကလီၤ, ပက့ၤမၤလ့ဘီယၤ, တၢ်မၤန့ၣ် လဲၤဝံၤလံ, မၤလ့ဘီ, လ့ဘီ, လဲၤလ့ဘီ လံဒီး လဲၤလံပှၢ်သးခုဆံးဘၣ် မုၢ်ပှၢ်ကံမၤလဲၣ်, လဲၤလံ လဲၤလံ, မုၢ်ပှၢ်ဆံး, လဲၤလံ, လဲၤသ့အက့ၤလံ ကွၢ်ပၠးသုန့ၣ်က့ၤ, ကွၢ်က့ၤ ကွၢ်က့ၤ, ကွၢ်က့ၤ ဆိကမိၣ်က့ၤ 35 ဘၣ်လၢသုက့ၤ, သုလံဒၣ်ဒီး, ဆိကမိၣ်ပလံဒၣ်, ခီနီပှဲၤအံၤဒီး ဆါန့ၣ်ပှဲၤအံၤဒီး, တၢ်နခီနီအိၣ်လၢကဲ, မၤမၤကလဲၣ်မၤနၤတဂၤ, ဘၣ်လံဘၣ်လံ, လၢမ့ၢ်ဆါနီၤ ခီနီဒ်ဘၣ်သ့, အိၣ်ဒီး ပဒီးယီၤဖးခံဂၤဘၣ်ဟးတီတၢ် ဆါနၤယၤတနၤအံၤ ဆါနၤဝဲဆါနၤ ဘၣ်ဟးကီးဆါဒၣ်, တဲလၢသ့ပှ့ၤသ့ပှ့ၤတဂ့ၤ ဟံၣ်ပူၤဃီပူၤန့ၣ် တၢ်လိၣ်ဒီးလူၢ်ဒီးထီညါသုတထံၣ်ဘၣ်, တဆံ, မၤတၢ်ပုၢ်ဃ့တၢ်န့ၣ် ဟ့ၣ်သကိးဘၣ်လဲၣ်, တဆံတဆါတဂ့ၤ, ဆိကမိၣ်ယသးဒိၣ်မးန့ၣ် သုတထံၣ်ဘၣ်, ပာ်လီၤဝံၤသုတၢ်န့ၣ် လဲၤလုၢ်ဝံၤသုထံန့ၣ်, နၤန့ၣ် က့ၤထီၣ်ထိၣ်ဝံၤဝဲနဖိန့ၣ် ဆါလဲၤလၢဘံ, ဟ့ၣ်က့ၤယံၤဘၣ်. မၤလိတဲလၢဘၣ်လဲၤဝဲ, လဲၤလုၢ်ဝဲနထံၣ်န့ၣ်, က့ၤထီၣ်ထိၣ်ဝံၤဝဲနဖိန့ၣ်. ပှၤမ့ၢ်သ့ၣ်ညါလၢညါခါ, မၤမၤမုာ်ဘၣ် ဘၣ်စုဒၣ်လဲာ်ခိၣ်, မၤမၤသ့ၣ်ဘၣ်မၤမၤလၢညါခါဒုး, မၤမၤအီၣ်လီၤ တဘၣ်လိၣ်စုဒၣ်ဘၣ် ဘၣ်ဒံးဘၣ်အူ, ကဲလီၤဘၣ် ကဲလီၤ မၤမၤမၤ, တၢ်အံၤဒီးမ့ၢ်တၢ်ဘၣ်ဝဲ, သ့ၣ်ညါလၢညါခါဒုး အိၣ်ဒီးကျါ အိၣ်ဒီးကျါ စုဒၣ်ဒီးတကးဘၣ် ဘၣ်တီဒီးတခီနံၤခီနီၤ. မၤကဲထီၣ်ဘၣ် ဘၣ်စုယၤ ဘၣ်တီယၤတခီနီၤ, ဘၣ်စုနီၤ မ့ၢ်အိၣ်တဖိတမံၤ မုၢ်ဂၤထီၣ်ပဲလဲၣ်, ဘၣ်ဒီးယကနၣ်ကိးသ့ၣ်လိၣ်ဘၣ်ဒ်သိးယလိၣ်ဘၣ်အံၤ, ထီၣ်သ့ၣ်အိၣ်ကတမံၤစါအံၤ, ထီၣ်ဧၢ ထီၣ် နသုကိးလဲၤလူၤတဂ့ၤ, လၢညါခါယလိၣ်ဘၣ်န့ၣ် ယကိးယၤအံၤလီၤ. သုမ့ၢ်ကိးန့ၣ် သုမ့ၢ်န့ၢ်က့ၤကီးန့ၣ် သုမ့ၢ်မၤဒ်သိးယမၤ ယဘၣ်စုယဘၣ်တီယၤတခီနီၤအံၤန့ၣ် မ့ၢ်သုမၤတပ့ၢ်ဘၣ်, လၢညါခါယလိၣ်ဘၣ်သ့ၣ်ယဟးလူၤကိးယၤအံၤလီၤ. တၢ်, ကွၢ်ဃီန့ၣ်ဒၣ်, ကိးညါဒံးနသုန့ၣ် ပှၤကတီၢ်သံပၠးနသုဧါ, သုလိၣ်ဘၣ် သုမ့ၢ်လိၣ်ဘၣ်က့ၤကီး ပှၤကတီၢ်သံအီၣ်ပၠးလၢနသုဒံး, လၢယၤအံၤ, ကိးညါ ယၤအံၤကါဂ့ၤ, မ့ၢ်ဘၣ်နသုန့ၣ် ပှၤတီသံလိာ်နသုလံ, ယၤအံၤကါဂ့ၤလၢပှၤတတီသံယၤဘၣ်, ယဘၣ်စုန့ၣ်, ယဖိအ့ၣ်တီဆါခီနီၤန့ၣ် ယဘူၣ်ဂ့ၤ ယဘၣ်ပာ်လၢယဘူၣ်ဂ့ၤ, ဒ်သိးနသုန့ၣ် ပှၤကတီသံပၠး, ယတဲနသုဒုးမ့ၢ်ယစုဒၣ်တဝံၤဘၣ်, စုဒၣ်မ့ၢ်ဝံၤဘၣ်က့ၤဖးယၤကစ့မုၢ်, တၢ်အိၣ်တဖိတမံၤတညီယဲဘၣ်, တၢ်တၢ်အံၤဝံၤဒီးလံ တခါအံၤအိၣ်ဒီးလၢစ့မုၢ်တခါဒီး, ထဲလၢ, မၤဖိမၤနမါအံၤကဲထီၣ်ဘၣ် လိၣ်လဲၣ်ဖိဒိၣ်ခွါ, ထံကကနၣ်အံၤကွၢ်ထံၣ်, မုၢ်ဂၤသးဝံၣ်အီၤတယုၢ်လဲၣ်နီၤ, ဘၣ်လၢယတဲထူဘၣ်အီၤဒီး, ဘၣ်လိာ်သးဒီးယတဲထူဘၣ်ဒီး တၢ်သးဝံၣ်တိၢ်, ပှၤသးဝံၣ်ဒီးအဲၣ်လၢစိမး, မ့ၢ်သ့ၣ်ညါအိၣ်ကၠီပှၢ်မးသး, စဲးခံလံ, အသးဝံၣ်တဂၤဒီး အဲၣ်လၢစိယမ့ၢ်တိၢ်ဒီး, ဖုဒုးအီၣ်ကိၣ်ကဲဘၣ်လိာ်သးဒီး ယတဲထူဘၣ်ဟဲလီၤဃီ, ဖိဒိၣ်ခွါ တၢ်သးဝံၣ်တိၢ်လဲၤမၤန့ၢ်လိာ်လဲၣ်. အိၣ်လၢ YouTube. လၢ YouTube ပူၤ, ကွဲးလီၤဝဲဒၣ် KTLP Music Channel, YouTube မံၤဧါဒီး ဖိဒိၣ်ခွါတခါ, ထံဆါဒီး, နဝဲဒၣ်, တံၢ်ယံၤဝဲတစဲးနီၤ, စဲးခံလံ စဲးခံလံ အိၣ်ကၠီပှၢ်ခါ စဲးခံလံ, တနံၣ်ညါခါမ့ၢ်အိၣ်ကၠီပှၢ်မးသး, အံၤဖိဒိၣ်ခွါ, ပှၢ်နမၤတၢ်သးဝံၣ်တိၢ်ဘၣ်ဒီး, တုၤတၢ်တူၢ်ဘၣ်နီၤ, တၢ်ဘျုးနီၤဖိဒိၣ်ခွါ, ပှၢ်မ့ၢ်သ့ၣ်ညါအိၣ်ကၠီပှၢ်သ့ၣ်, တၢ်သးဝံၣ်တိၢ်ခိၣ်တီမ့ၢ်သ့ၣ်ညါအိၣ်ကၠီပှၢ်နီၤ, စဲးခံလံ တၢ်ဘျုးဖးဒိၣ်, တံၢ်က့ၤကွဲးကွၢ်လၢခံဘျီ, စုရၣ်ဝံၤဒီးဘၣ်ဖျါသ့ၣ်မုၢ်, ဒီးသ့ၣ်မုၢ်ဒီးဘၣ်ဖျါဝံၤလံဒီး, လိၣ်ဘၣ် ပှၤမၢဖျါတဘၣ်ဖျါ တဲအိၣ်တဖိတမါအံၤ, မၤမၤထီၣ်ပှၢ်လီၤ, မၤအံၤန့ၣ် သ့ၣ်မုၣ်ခါပှၢ်တဃဲဒီးလီၤ, တမၤလၢပှၤဖျါသ့ၣ်မုၣ်ဝံၤလံမၢဖျါလံ, ပှၤဖျါဝံၤလံမၢဖျါလံ, သ့ၣ်မုၣ်တပြံလံမ့ၢ်ကွၢ် ဖဲလဲၣ်နဖျါသ့ၣ်မုၣ်ဝံၤလံဧါ, နဟးပဒိမတၤလီၤ. နသ့ၣ်မုၣ်ယၤတဘၣ်ဒံးလီၤ. အတဘၣ်ဒံးဘၣ် ဖျါမ့ၢ်ပြံကဲးဒံး. မ့ၢ်မၤဒုးကဲထီၣ်ဘၣ်. နကွၢ်ယၤပြံယၤတပြံယၤ နကွၢ်အိၣ်တ့ၢ်အံၤ တခံခံဆံတဲနဲလီၤ. နကွၢ်ကွၢ်ထံအံၤ နဆိၣ်အီၤတသ့ဒံး. ယမ့ၢ်မၢနဖျါန့ၣ်ဖျါ နဘၣ်လိၣ်တဲဒၣ်ဘၣ်. ဖျါလီၤတပူၤမ့ၢ်ဝံၤနီၤ. ဖျါမ့ၢ်တဝံၤဘၣ်ဒုး ယကက့ၤထီၣ်ထါဆိဒၣ်, ယက့ၤထီၣ်ထါဒၣ်ကၠိပှၤ ယကဟဲလီၤကွၢ်နၤလီၤ. နဖျါမ့ၢ်တဝံၤဘၣ်ဒုး နကထံၣ်ဘၣ်ဒံးဧါ. ဒၣ်ဝဲ, ဘျဲလံ, က့ၤထီၣ်ထါယဲဒုး, ဘၣ်ဃုအီၣ်သံးလီၤ. သံခါဒုး ထံဆါဒီး ဒိၣ်ဖု, သံခါဒီး မ့ၢ်တၢ်လိာ်ကွဲဘၣ်, လၢအဟဲလၢနီၣ်ဝ့ညါဒီး, လၢဖုဖးဒိၣ်အိၣ်နီၣ်ဝ့, လၢခီပျးဝဲယၤ လၢဒိၣ်ဖုအီၣ်ဒိၣ်ဖုကးဒီးရၣ်စဲးဒီး ထံဆါလီၤမ့ၢ်ဧါ. ဒီးလိၤလီၤ ဒိၣ်ဖုနဲ နမၤစ့ဖံလီၤမ့ၢ်ဧါ. ဝါ, စ့ဖံန့ၣ်တရံး, ဟ့ၣ်လီၤသးကဲမ့ၢ် ယံာ်လၢသၣ်မံညီၤန့ၣ် တဲတရံး, လၢနၤဘၣ်ဒိၣ်ဖု, ကဘၣ်ဒဲထွံဒီးထီန့ၣ်တဲနၤ, မ့ၢ်ထံၣ်လိာ်သးန့ၣ် အံၤန့ၣ်ဖံ, ဒိၣ်ဖုန့ၣ်, မ့ၢ်ဟးအီၣ်သံးယါန့ၣ် ကိးကွၢ်အံၤ ဖၠါဖိမုၣ်ပှၢ်ကံမ့ၢ်ဟဲဒီး, ဘျးလီၤလံ, နဲနတဲဝဲအံၤန့ၣ်လီၤမးမးလီၤလီၤဒိၣ်ဖု, လဲၤပှၢ်ပူၤဟဲက့ၤတုၤဒီး ဘၣ်လဲၤဒီး, ဒိၣ်ဖု, နၤရံယၤဒုးလီၤဆီဘၣ်အံၤဆိကမိၣ်လံ, ဒ်သိးသိးလီၤဘၣ်လီၤ နတဲပျးအပူၤ, ဒ်သိးလီၤ အပှၤတဲနၤဒိၣ်ဖု မ့ၢ်သ့ၣ်ညါလၢအခီၣ်ထံးခါန့ၣ် အိၣ်ကၠီပှၢ်သၣ်, နကသ့ဒၣ်အံၤထံၣ်အီၤဒီး, ယသးအိၣ်ဒီး, ယီၤဖးန့ၣ် ယဟ့ၣ်ပလီၢ်ယၤဝံၤလံ, နကသ့ဒၣ်အံၤ, သးဖျၢၣ်ယဲ, ယၤအံၤဒီးဆးမးလၢ မ့ၢ်တဲအီၤမၤဂ့ၤန့ၣ်, သးဖျၢၣ်, မ့ၢ်အိၣ်ကၠီပှၢ်တဂ့ၤဒိကဲးဒိၣ်ဖု တၢ်ဖုပှၢ်တဘိအံၤ တနံၤညါအံၤ မ့ၢ်ဟးသီဆါခီနီၤ ဟဲလံဟီ, မၤဒၣ်ဝဲထံၣ်. ယတဲနၤဒိၣ်ဖု, ယမါန့ၣ် ခဲကီးတဃၣ်န့ၣ် တဲဒီးပီလီၤ, မ့ၢ်သ့ၣ်ညါန့ၣ် တပီလီၤဘၣ်လၢတဃၣ်ညါလံ, ခဲကီးတဃၣ်ဒီး တယုၢ်ယကပီလီၤန့ၣ် ဒိၣ်ဖုယတဲနၤ, အပှၤ မဲာ်သၣ်မးယတဲဒီးထံၣ်လၢ, ယမါန့ၣ်, ဒိၣ်ဖုယကတဲနၤ, ယမါန့ၣ် အဒိၣ်တၢ်လီၤအဲၣ်နၤကသ့မ့ၢ်ဧါ, အသးန့ၣ်က့ၣ်နီၢ်ကီၢ်လီၤ, အၢမ့ၢ်ထွံၣ်ဒံး, ယတတဲလၢၤဘၣ်, ယမါန့ၣ်အသးက့ၣ်နီၢ်ကီၢ်လီၤ, ယမါန့ၣ် မ့မ့ၢ်မုၣ်ကနီၤခါန့ၣ် အဖဲန့ၣ်စ့ထံၣ်, ကိးပျဲနၤ, ကၠီကၠီ, အကလုၢ်န့ၣ်မုာ်လံတမုာ်ဒံးဘၣ်, မ့ၢ်ခးဒံး, ပၢ်, ရူၢ်က့ၤကလး, ဖဲလီၤဒိၣ်ဖု, ခဲကီးတဃၣ်န့ၣ်ဒီးထံၣ်နမါဒံးအီၤန့ၣ် ယမါဒုး, ဃၣ်လၢယၤန့ၣ်ကသ့ယတဲဒီးထံၣ်လၢၤဘၣ်. ဖဲမ့ၢ်ကီးနတဲမနုၤလဲၣ်ဟါ. မနုၤလဲၣ်. ယစံးနၤလၢဖဲမ့ၢ်ကီးနတဲမနုၤလဲၣ်ဟီ. ဒ်တဲမ့ၢ်ယမါန့ၣ် ယအဲၣ်အီၣ်ဖးဒိၣ်အလီၤအဲၣ်. နဆိကမိၣ်နၢ်သးဒီးဟါ. ဒီးနလဲၤနၢ်ဟူဖဲလဲၣ်. ယဟဲကနၢ်ဟူဒၣ်လၢဖဲမ့ၢ်ကီးန့ၣ် လၢနတဲဒၣ်န့ၣ်. တတဲယၤ. ဘၣ်လီၤဘၣ်တဲ. ဟဲက့ၤ ဟဲက့ၤ. ယကကွၢ်ဖိယၤဒ်လဲၣ်. ထံၣ်လိာ်သးလၢခံ ထံၣ်လိာ်သးလၢခံလၢခံ ဟဲက့ၤ ဟဲက့ၤ. ဒိၣ်ပှၤဒုး, ဘၣ်ဒီးနးမ့ၢ်ကဲး, ယဟီသ့ၣ်နံၣ်လါပှဲၤအံၤဒီး, ယမါတဟးကိးယၤနီတဘျီဒီး. က့ၤလံမ့ၢ်နီၤ. တလိၣ်နဆဲးလီၤအဲၣ်သးနီတစဲးဘၣ်, နက့ၤမ့ၢ်တက့ၤဘၣ်လဲၣ်. က့ၤဝဲ, က့ၤခဲအံၤ. ဖိသၣ်ဒီး ပှၤမ့ၢ်လဲၤလၢပှၢ်ပူၤဒီး ဟဲဆ့ၣ်နီၤအီလၢသ့အီၤ. ယကစးနၤတၢ်တမံၤနီၤ. နကစးဒီးမနုၤလဲၣ်. ဖဲမုၢ်ကီးနဆ့ၣ်နီၤအီသံးန့ၣ် ယနၢ်ဟူနတဲတၢ်တခါ နတဲမနုၤလဲၣ်. မ့ၢ်သ့ၣ်ညါအိၣ်ကၠီပှၢ်မၤသးယၤ. ဟါ. No, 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 no. နတမၤနီၤဘၣ်န့ၣ်, တၢ်လၢမ့ၢ်သးန့ၣ်ကွၢ်, သ့ၣ်ညါ, ယဲ ယနၢ်ဟူဝဲတဲတၢ်မး, တၢ်လၢ 5G န့ၣ် အဂ့ၤမးန့ၣ်, ဝဲယဲစးကွၢ်ယဲ, မ့ၢ် 5G န့ၣ် အမၤလီၤလဲၣ်, အမုာ်ယဲလဲၣ် အချ့ယဲလဲၣ်, ဝဲ အတဘၣ်ကါဒီး, အတဲလဲၣ် တဘၣ်တဲ, တဘၣ်အိၣ်ယူၤဒီးသုတဂ့ၤ, ကလံၤဖိမုၣ်ယၤလၢဆ့တဘၣ်, နၤန့ၣ် နတၢ်ကမၣ်အိၣ်, အိၣ်ဟးအီသံးလီၤ, ဆၢလၢဆ့ၣ်နီၤဖဲမဲာ်ညါ, ခံထံၣ်လၢတကၢး, အဖီနၢ်က့ၤယၤ, ဖီက့ၤလီၤ, တၢ, ခံ, ကၠီပှၤလၢနံၤ, ဒ့မုၣ်, စးထီၣ်လၢယထံၣ်ဘၣ်နၤန့ၣ်မ့ၢ်ဧါ, ဘၣ်သးနံၤ, ဒ့မုၣ်မ့ၢ်, တလိၣ်နဆဲးလီၤအဲၣ်သးနီတစဲးဘၣ်, နက့ၤမ့ၢ်နက့ၤဘၣ်လဲၣ်. အနံၤလံဝဲပဒံးဘၣ်န့ၣ်, တၢ်လၢနံၤဆိ, က့ၤဝဲ, က့ၤခဲအံၤ. ကွၢ်န့ၣ်, လီၤခံ, အဝဲကွၢ်ဝဲနံၤ, အဝဲကွၢ်ကၠီ, နဆိကမိၣ်နၢ်သးဒီးဧါဟါ, ဒီးနၢ်ဟူလိာ်ဖျီၣ်, နၢ်ဟူဖဲလဲၣ်ဒီး, လိာ်ဖျီၣ်, မ့မ့ၢ်, မ့မ့ၢ်